ထုကဖၣ်သကိး ပကွဲမုာ်ကစၢ်ယွၤသးစီဆှံ လၢနသးစီဆှံအဂီၢ် ပပျဲယဟဲနုာ်, ဟ့ၣ်ယၤအခွဲးယတိၢ်လီၤလၢနမဲာ်ညါ, ယွၤယကစၢ်တူၢ်လိာ်ဘၣ်နဲၣ်ယၤ. နခိၣ်ယတၢ်ဆိကမိၣ်သ့ၣ်တဖၣ် ဟ့ၣ်လီၤအါလီၤခဲလၢာ်ခဲဆ့လၢနမဲာ်ညါ, ယွၤယကစၢ်တူၢ်လိာ်ဘၣ်နဲၣ်ယၤ လၢလၢဆ့ဆ့, ယအိၣ်လၢနစုပူၤ, လၢလၢဆ့ဆ့, ယဘူၣ်ထီၣ်ဘၣ်နၤ ယွၤယကစၢ်, လၢလၢဆ့ဆ့, ပာ်ဖှိၣ်လၢနစုပူၤ တိယၤဘီယၤဒံးတၢ်ဘၣ်နသး, ယတၢ်ခဲလၢာ်ခဲဆ့လၢနစု, လၢဆ့ဆ့, ယအိၣ်လၢနစုပူၤ, လၢလၢဆ့ဆ့, ယဘူၣ်ထီၣ်ဘၣ်နၤ ယွၤယကစၢ်, လၢလၢဆ့ဆ့, ပာ်ဖှိၣ်လၢနစုပူၤ တိယၤဘီယၤဒံးတၢ်ဘၣ်နသး, ယတၢ်ခဲလၢာ်ခဲဆ့လၢနစု, ဆ့ဆ့, ယအိၣ်လၢနစုပူၤ, လၢလၢဆ့ဆ့, ယဘူၣ်ထီၣ်ဘၣ်နၤ ယွၤယကစၢ်, လၢလၢဆ့ဆ့, ပာ်ဖှိၣ်လၢနစုပူၤ တိယၤဘီယၤဒံးတၢ်ဘၣ်နသး, ယတၢ်ခဲလၢာ်ခဲဆ့လၢနစု, လၢနသးစီဆှံအဂီၢ် ပပျဲယဟဲနုာ်, ဟ့ၣ်ယၤအခွဲးယတိၢ်လီၤလၢနမဲာ်ညါ, ယွၤယကစၢ်တူၢ်လိာ်ဘၣ်နဲၣ်ယၤ. လၢယသးယနီၢ် ယဆိကမိၣ်သ့ၣ်တဖၣ် ဟ့ၣ်လီၤအါလီၤလၢယခိၣ်လၢနမဲာ်ညါ, ယွၤယကစၢ်တူၢ်လိာ်ဘၣ်နဲၣ်ယၤ. လၢဆ့ဆ့ ယအိၣ်လၢနစုပူၤ, လၢလၢဆ့ဆ့ ယဘူၣ်ထီၣ်ဘၣ်နၤ ယွၤယကစၢ်, လၢလၢဆ့ဆ့ ပာ်ဖှိၣ်လၢနစုပူၤ တိယၤဘီယၤဒံးတၢ်ဘၣ်နသး, ယတၢ်ခဲလၢာ်ခဲဆ့လၢနစု ပူၤ, တလိၣ်ဆံးဆံး, ယဘူၣ်ထီၣ်ဘၣ်နၤ ယွၤယကစၢ်, တလိၣ်ဆံးဆံး, ပာ်ဖှိၣ်လၢနစုပူၤ, ယတိၢ်ယၤဘှီယၤဒံးတၢ်ဘၣ်နသး, ယတၢ်ခဲလၢာ်ခဲဆ့ဟ့ၣ်လၢနစု. ကဲ. Free လီၤ. သုကမၤလိလံာ်စီဆှံဧါ. န ready လၢနကမၤလိလံာ်စီဆှံဧါ. စီဆှံမ့ၢ်မၤလိဒုးအိၣ်ဒီဒူၣ်ဝဲ, တၢ်အံၤ. ဒီပုၢ်, မၤလိကဲးကဲး, မၤလိန့ၢ်ပှၤတကဲးတကဲး, ပမၤအါအါန့ၣ် ပဖီၣ်တန့ၢ်, ပမၤလီၤယဲၢ်ဒ့ဃုဒ့ ယဲၢ်ဒ့ဃုဒ့ကဲလီၤ. ပကတဲလိာ်သး အခုၣ်ပလီၢ်နီၤ, ပတဲတဘျီလံ, လီၤဆီဒၣ်တၢ်လၢပကဘၣ်ဃုသ့ၣ်ညါခဲအံၤန့ၣ် အိၣ်လၢတလါညါအံၤန့ၣ်, ပှၤတဲလၢ ဘၣ်တၢ်ပာ်ပနီၣ်လၢခရံာ်ဖိဟံၣ်ဖိဃီဖိအလါ, မ့ၢ်ဧါ, ဖိဃီဖိအလါအဃိသတးဒီးန့ၣ် ပကဘၣ်သ့ၣ်ညါ တၢ်လၢအဆိကတၢၢ်န့ၣ် ပပၢ်ကစၢ်ယွၤတဂၤန့ၣ် အဟံၣ်ဖိဃီဖိန့ၣ် အိၣ်ဧါ, အိၣ်ဘၣ်လဲၣ်န့ၣ် ပဘၣ်ဃုသ့ၣ်ညါ, ကစၢ်ယွၤတဂၤန့ၣ် အဟံၣ်ဖိဃီဖိအိၣ် လၢအဟံၣ်ဖိဃီဖိအပူၤန့ၣ် ပှၤလၢအပူထီၣ်န့ၣ် မတၤလဲၣ်န့ၣ် နဘၣ်ဃုသ့ၣ်ညါက့ၤ, တၢ်ခဲလၢာ်န့ၣ် တၢ်အိၣ်လၢမူခိၣ်မ့ၢ်ဂ့ၤ, တၢ်အိၣ်လၢဟီၣ်ခိၣ်မ့ၢ်ဂ့ၤန့ၣ်, တၢ်ခဲလၢာ်န့ၣ် ပမ့ၢ်ဘၣ်တဲန့ၣ် လံာ်စီဆှံကွဲးအတဲဝဲ ကစၢ်ယွၤအစုတၢ်ဘၣ်တ့လီၤ. ကစၢ်ယွၤတ့ထီၣ်တၢ်အဆိကတၢၢ်န့ၣ် ပမ့ၢ်ကွၢ်က့ၤလၢ ပှၤကညီကျါန့ၣ် ပှၤအဝဲၢ်ကိန့ၣ် မတၤတဂၤလဲၣ်, သ့ၣ်ညါဧါ. စီၤအၤဒၣ်, ပှၤဝဲၢ်ကိန့ၣ်စီၤအၤဒၣ်. ပှၤကညီလၢအကဲပှၤဝဲၢ်ကိအကျါန့ၣ် ပှၤကညီလၢအကဲပှၤဝဲၢ်ကိအကျါ သ့ၣ်ညါဒံးဘၣ်. တၢ်ဝဲၢ်ကိ, ကစၢ်ခရံာ် ကဲပှၤဝဲၢ်ကိ, ပှၤဝဲၢ်ကိန့ၣ်မ့ၢ်ကစၢ်ယ့ၣ်ၡူးခရံာ်လီၤ. နမ့ၢ်ဖးလၢလံာ်မးသဲအအိၣ်, နမ့ၢ်ဖးလၢ ပတဲဒံးမး လံာ်ကလီးစဲအအိၣ်, စီၤပီလူးတၢ်ကွဲးန့ၣ်, အဃိသတးန့ၣ် ပတဲလၢအဖုၣ်န့ၣ် ဘၣ်ပျးလံာ်စီဆှံပျးအသး, နမ့ၢ်ပျးအဂ့ၤလီၤ. ဘၣ်ဘျီဘၣ်ဘျီတိၢ်နီၣ်ဘၣ် မၤနီၣ်န့ၢ်ဘၣ်. ကဲ, ပှၤဝဲၢ်ကိလၢလံာ်မးသဲပူၤန့ၣ်, ပကထံၣ်ဘၣ်လၢလံာ်မးသဲအဆၢဒိၣ် 1 န့ၣ်, ယကဖးန့ၢ်နၤ, ယကဖးနီၤ. ဖးခီ, လၢလံာ်မးသဲအဆၢဒိၣ် 1 အဆၢဖိလၢအကတၢၢ်တဆၢန့ၣ်, ဖးဖဲအကတၢၢ်တဆၢဖိလီၤ. ဒီးတချုးဆံးစၢ်ဒံးဘၣ်အဖိဝဲၢ်ကိန့ၣ်ဒီး, တသ့ၣ်ညါဘၣ်အီၤဘၣ်, ဒီးယုၢ်ဝဲအမံၤလၢယ့ၣ်ၡူးလီၤ. ယ့ၣ်ၡူးန့ၣ် မ့ၢ်ကစၢ်ယွၤအဖိဝဲၢ်ကိ, ဒီးအါန့ၢ်မဲာ်ညါစ့ၢ်ကီးန့ၣ် လၢ ကလီးစဲအဆၢဒိၣ် 1 အဆၢဖိ 15, 15 ဖးတုၤလၢ 20 အဝဲန့ၣ် ကလီးစဲ ဖုဘၣ်ဒံးဘၣ်ဖု အ့းဖ့းစူး ဖံလံးပံး ကလီးစဲ အ့းဖ့းစူး ဖံလံးပံး ကလီးစဲ ကလီးစဲဆၢဒိၣ် 1 အဆၢဖိ စးလီၤဖးဖဲ 15 15, အဝဲဒၣ်န့ၣ် မ့ၢ်ယွၤအပှၤထံၣ်အီၤတသ့ဘၣ်တဂၤအက့ၢ်အဂီၤ, တၢ်ဘၣ်တ့ခဲလၢာ်အပှၤဝ့ၢ်ပူၤလီၤ. အဂ့ၢ်ဒ်အံၤ, တၢ်ခဲလၢာ်ဘၣ်တ့အသးလၢအစုပူၤ, တၢ်အိၣ်လၢမူခိၣ်, ဒီးတၢ်အိၣ်လၢဟီၣ်ခိၣ်, တၢ်လၢပထံၣ်သ့, ဒီးတၢ်လၢပထံၣ်တသ့ဘၣ်, တၢ်လီၢ်ပစိာ်မ့ၢ်ဂ့ၤ, တၢ်စံၣ်ညီၣ်မ့ၢ်ဂ့ၤ, တၢ်အခိၣ်မ့ၢ်ဂ့ၤ, တၢ်အစိအကမီၤမ့ၢ်ဂ့ၤ, ကယဲၢ်တၢ်တမံၤလၢ်လၢ် ဘၣ်တ့သး, ဘၣ်တ့အီၤလၢအစုပူၤဒီးလၢအဂီၢ်လီၤ. ဒီးအဝဲဒၣ်အိၣ်ပာ်လၢတၢ်ခဲလၢာ်တချုးအိၣ်ထီၣ်ဒံးဘၣ်, ဒီးတၢ်ခဲလၢာ်အိၣ်ဝဲဆိးဝဲလၢအီၤလီၤ. ဒီးအဝဲဒၣ်န့ၣ်မ့ၢ် နီၢ်ခိဒ်ပစံးတၢ်အသိး, တၢ်အိၣ်ဖှိၣ်အခိၣ်, ဒီးမ့ၢ်ပှၤခီၣ်ထံး, ပှၤလၢအဂဲၤဆၢထၢၣ်က့ၤလၢတၢ်သံအဝဲၢ်ကိ, ဒ်သိးအကမ့ၢ်တၢ်အခိၣ်လၢတၢ်ခဲလၢာ်အပူၤလီၤ. ဘၣ်ပာ်စၢၤထဲန့ၣ်, အဝဲ ပတဲဒ်မးလၢ ယအဲၣ်ဒိးတဲန့ၣ် ပာ်ဖျါတ့ၢ်ထဲ တၢ်ကဲတၢ်ဝဲၢ်ကိတၢ်, ပတဲဒ်မး ပှၤလၢပှၤကညီကျါ, အဃိန့ၣ် အဝဲမ့ၢ်တၢ်ဘၣ်တ့ခဲလၢာ် အပှၤဝဲၢ်ကိ, ကဲ, လၢပှၤကလုာ်ခဲလၢာ်အကဲပှၤဝဲၢ်ကိန့ၣ် ဘၣ်တၢ်ပာ်အီၤလၢ မတၤတဂၤအကလုာ်လဲၣ်. လၢပှၤကလုာ် တကလုာ်တကလုာ်တကလုာ်အကျါန့ၣ် ပှၤလၢအကဲပှၤဝဲၢ်ကိန့ၣ်မတၤတဂၤလဲၣ်. သ့ၣ်ညါ, သ့ၣ်ညါဘၣ်ဖု, လၢပှၤကလုာ်အကျါန့ၣ် ပှၤလၢအကဲပှၤဝဲၢ်ကိန့ၣ် ဖးကွၢ်လၢလံာ် 2 မိၤၡ့အဆၢဒိၣ် 4 အဆၢဖိ 23, 22, 23 န့ၣ်, ဆၢဒိၣ် 4 ဆၢဖိ 22, 23, 2 မိၤၡ့ ဆၢဒိၣ် 4 ဆၢဖိ 22, 23, ဒီးနဘၣ်စံးဘၣ်ဖၤရိၤ, ယွၤစံးဒ်အံၤ, အံၣ်စရ့လးမ့ၢ်ယဖိခွါ ယဖိဝဲၢ်ကိလီၤ. ဒီးယစံးဘၣ်နၤ, ပျၢ်ယဖိခွါဒ်သိးအကမၤယတၢ်န့ၣ်တက့ၢ်. ဒီးနမ့ၢ်ဂ့ၤလိာ်ဒီးတၢ်တပျၢ်ဘၣ်အီၤဒီး မ့ၢ်ဘၣ်, ဒီးနမ့ၢ်ဂ့ၤလိာ်ဒီးတပျၢ်ဘၣ်အီၤ, ဒီးကွၢ်ကွၢ်, ယကမၤသံနဖိခွါ နဖိဝဲၢ်ကိလီၤ. အဃိန့ၣ် ပမ့ၢ်ကွၢ်က့ၤလၢ ပဝဲဒၣ်သ့ၣ်တဖၣ်န့ၣ် ပှၤကညီအကလုာ်အံၤန့ၣ် ပှၤတဲလၢ ပကဲပှၤဝဲၢ်ကိ, အဝဲအံၤန့ၣ် ပမ့ၢ်ကွၢ်က့ၤလံာ်စီဆှံကွဲးတၢ်န့ၣ် ပကဲပှၤဝဲၢ်ကိတသ့ဘၣ်အဃိသတးန့ၣ် ပှၤလၢကဲထီၣ်ပှၤဝဲၢ်ကိသ့လၢပလီၢ်န့ၣ် မ့ၢ်ဒၣ်ပပုၢ်ဒ့ဝါလၢညါပှၤတဲကၠိဝဲန့ၣ်လီၤ. အဃိန့ၣ် ပကဲထီၣ်ဝဲၢ်ကိတသ့ဘၣ်လၢမနုၤလဲၣ်. ပမ့ၢ်ကွၢ်က့ၤလၢ စီၤနိအၤ ဒီး လၢ အဝဲအီစပံးထံအဃိသတးန့ၣ် တၢ်ဘ့ၣ်ဆ့အိၣ်ဖျါထီၣ်န့ၣ် ပှၤလၢအလဲၤမၤဘၢတၢ်န့ၣ် မ့ၢ်ဒၣ် ပှၤဝဲၢ်ကိလၢပှၤသဒါ စီၤဃၣ် စီၤယ့ၤဖံးသးန့ၣ်, ပှၤဝဲၤကိတဂၤန့ၣ် အနီၢ်နီၢ်မ့ၢ်လဲၤမၤဘၢဝဲန့ၣ်ဝံၤလီၤ, လဲၤကိးလီၤလၢအပုၢ်. အဃိန့ၣ် ပှၤကညီန့ၣ် ပမ့ၢ်မၤတဲန့ၣ် ကဲဝဲၤကိတသ့ဘၣ်. အဃိသတးဒီးန့ၣ် ကမၤတၢ်တခါတခါဂ့ၤန့ၣ် ဟးမၢလီၤလၢပှၤဃးဃၢၤ ဃုာ်ဒီးကဲထီၣ်လၢအတၢ်ကမၣ်လီၤ. အဝဲန့ၣ် ယမ့ၢ်တဲတၢ်ဝဲအံၤန့ၣ် နထိၣ်တြီၤသ့ခဲလၢာ်လီၤ. ဒ်သိးလၢပထံလီၢ်ကီၢ်ပူၤ ပပှၤကညီ ပပှၤကလုာ်ရၢ လၢမုၢ်မဆါတနံၤညါအံၤ ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ပမ့ၢ်ကွၢ်ကဒါက့ၤလၢပဝဲဒၣ်သ့ၣ်တဖၣ်ဟံၣ်ဖိဃီဖိန့ၣ် ပှၤလၢအကဲဝဲၤကၠီတဂၤန့ၣ် အနီၢ်နီၢ်န့ၣ် ဘၣ်ကဲတၢ်ဒိတၢ်တဲာ်လၢအဂ့ၤန့ၣ် အဝဲမ့ၢ်မၤတၢ်တခါတခါန့ၣ် တွဲၣ်ကးသးလၢအပုၢ်, ကိးလီၤအပုၢ်လီၤ. သုပာ်သူၣ်ပာ်သး တပာ်သူၣ်ပာ်သးတဲတဘၣ်ဘၣ်. ယပာ်သူၣ်ပာ်သးသ့လၢ ယဖိဝဲၤကိပိာ်ခွါန့ၣ် ယတယာ်ဘၣ်လီၤ. အဝဲအကိးသးလၢအပုၢ်ဟီ ပုၢ်ဟီကဲပိာ်မုၣ်. အဃိန့ၣ်မ့ၢ် အဃိန့ၣ် အဝဲအံၤန့ၣ် မ့ၢ်တၢ်လၢ ပတဲတ့ၢ်မး လီၤဆီဒၣ်တၢ် ပာ်ဖျါထီၣ်တၢ်ဝဲၤကိ. အဃိန့ၣ်ဒီး တၢ်လၢယအဲၣ်ဒိးတဲန့ၣ် ပသးသမူတၢ်လဲၤခီဖျိန့ၣ် လံာ်စီဆှံတဲဒီး ပတဲဒ်လံာ်စီဆှံအတၢ်မ့ၢ်တၢ်တီန့ၣ် ပမ့ၢ်ကွၢ်က့ၤလၢ လီၤဆီဒၣ်တၢ်ပှၤကညီကျါန့ၣ် ပဘၣ်တၢ် ပသ့ၣ်ညါလၢ လီၤဆီဒၣ်တၢ်ကစၢ်ယွၤ ပာ်လီၤန့ၢ်ပဝဲဒၣ်သ့ၣ်တဖၣ်လၢ ဖိဝဲၤကိန့ၣ်မ့ၢ်ကစၢ်ယ့ၣ်ၡူးခရံာ်လီၤ. ဘၣ်ဆၣ်ဒီးအဝဲအံၤန့ၣ် မ့ၢ်ပှၤလၢ ပတဲတ့ၢ်မးလၢ တူၢ်လၢသးအီၤန့ၣ် အဝဲကဲထီၣ်လၢယွၤကလုၢ်, မ့မ့ၢ်လၢ တၢ်ဖံးတၢ်ညၣ်အီၤန့ၣ် အဝဲ အိၣ်ဖျဲၣ်လီၤလၢ နီၢ်မၤရံ. အဃိန့ၣ် အဝဲန့ၣ်အိၣ်လၢလံာ်စီဆှံအဆၢဖဲလဲၣ်န့ၣ် လၢလံာ်ရိမ့ၤအဆၢဒိၣ် 1 န့ၣ်, နမ့ၢ်ဖးကွၢ်န့ၣ် ဖးကွၢ်စဲးဖိ, ရိမ့ၤအဆၢဒိၣ် 1 ဖး 1 တုၤဖဲ 4 လီၤ. မၤတၢ်ဆၢဒိၣ် 1 ဆၢဖိ 1 တုၤလၢ 4 ဧါ. ရိမ့ၤ, ရိမ့ၤ, ရိမ့ၤဆၢဒိၣ် 1. ရိမ့ၤ, မၤတၢ်ရိမ့ၤ. လၢခုမၤဆံးလီၤနဘီလူစဲး. ရိမ့ၤ ဆၢဒိၣ် 1 ဆၢဖိ 1 တုၤလၢ 4 နီၤ. မ့ၢ် ယ့ၣ်ၡူးခရံာ်အခ့အပှၤ, ပှၤတၢ်မၢဖိ လၢအဘၣ်တၢ်ကိးအီၤ, ဒီးဘၣ်တၢ်နီၤဖးအီၤလၢ ယွၤအတၢ်သးခုအကစီၣ်အဂီၢ်, လၢအစံးပာ်ဝဲလၢအဝံတဖၣ် လၢလံာ်စီဆှံအပူၤ, ဘၣ်ဃးဒီးအဖိခွါ လၢဖဲအဘၣ်ဃးဒီးတၢ်ဖံးတၢ်ညၣ်န့ၣ် အိၣ်ဖျဲၣ်လၢစီၤဒၤဝံးအချံအသၣ်, ဒီးဖဲအဘၣ်ဃးဒီးသးအစီအဆှံန့ၣ်, တၢ်ပာ်ဖျါထီၣ်အီၤလၢအမ့ၢ်ယွၤအဖိခွါလၢတၢ်စိတၢ်ကမီၤလၢတၢ်ဂဲၤဆၢထၢၣ်က့ၤလၢတၢ်သံအဃိ, ပကစၢ်ယ့ၣ်ၡူးခရံာ် လၢပဒိးန့ၢ်တၢ် ပကစၢ်ယ့ၣ်ၡူးခရံာ်လီၤ. အဃိန့ၣ်ဒီး အဝဲအံၤန့ၣ်မ့ၢ်တၢ်လၢ ပတဲလၢအဖုၣ်အဖုၣ်ဖိ, အဃိသတးဒီးန့ၣ် အခဲအံၤန့ၣ် ပကတဲဘၣ်ဃးဒီး ယွၤဟံၣ်ဖိဃီဖိ, ကစၢ်ယွၤအဖိခွါ ကစၢ်ယ့ၣ်ၡူးခရံာ်န့ၣ် မ့ၢ်လၢအအိၣ်ဒီးအတၢ်ဒိကနၣ်အပၢ်ကလုၢ်, ပဝဲပဘါယွၤလံ, ပဘါယွၤန့ၣ် လၢမနုၤအဃိလဲၣ်န့ၣ် လၢပနာ်ကစၢ်ယ့ၣ်ၡူးခရံာ်အဃိ, ကစၢ်ယ့ၣ်ၡူးခရံာ်အံၤန့ၣ် အဝဲအိၣ်ဒီးအတၢ်ဒိကနၣ်အပၢ်ကလုၢ်, ပဝဲနၤယၤအံၤန့ၣ် ပဒိကနၣ်ကစၢ်ယ့ၣ်ၡူးခရံာ်ကလုၢ်ကဧါ. ကဲတၢ်သံကွၢ်မ့ၢ်အိၣ်ထီၣ်လၢ လီၤဆီဒၣ်တၢ်န့ၣ် ကစၢ်ယွၤရၤပထံၣ်အီၤတသ့ဘၣ်. အဃိန့ၣ် ပကနာ်အကလုၢ်တဘၣ်ဘၣ်. တၢ်လၢပဘၣ်သ့ၣ်ညါန့ၣ် လံာ်စီဆှံစံးတၢ်န့ၣ် မ့ၢ်ယွၤအကလုၢ်လီၤ. ကစၢ်ယွၤန့ၣ်အသးအိၣ်နွံဖျၢၣ်, ယတတဲလံာ်စီဆှံလၢၤဘၣ်, လံာ်စီဆှံအဆၢန့ၣ်သုသ့ၣ်ညါလံ, လၢလီၣ်ဖျါအဆၢဒိၣ် 4 ဆၢဖိ 5 န့ၣ်, ကစၢ်ယွၤအသးနွံဘျၢၣ်န့ၣ် ပတဲဒ်မး ဒုးလိၣ်ထီၣ်ဖးထီၣ်ဝဲလၢအပူၤကွံာ်ယတဲဝံၤလံ. ယွၤအသးခီၣ်ထံးတဖျၢၣ်န့ၣ် မ့ၢ်ဒၣ်အကလုၢ်ကထါလံာ်စီဆှံလီၤ. မ့မ့ၢ်ယွၤအသးခံဖျၢၣ်တဖျၢၣ်န့ၣ် မ့ၢ်လၢယွၤဒုးကဲထီၣ်အီၤလၢတၢ်ဖံးတၢ်ညၣ်လၢအကလုၢ် လၢအမ့ၢ်ကစၢ်ယ့ၣ်ၡူးခရံာ်, ဒီးမ့မ့ၢ်ယွၤအသးသၢဖျၢၣ်တဖျၢၣ်န့ၣ် မ့ၢ်ယွၤအသးလၢအမ့ၢ်သးစီဆှံ လၢကဘၣ်သးဃုလၢပှၤကညီအပူၤအဃိန့ၣ် ဃုဝဲတသ့ဘၣ် ပှၤကညီတအိၣ်ဒံးဘၣ်အဃိသတးဒီး ဘၣ်ဃုလၢထံဖံးခိၣ်. အဃိန့ၣ် အဝဲအံၤန့ၣ် လံာ်စီဆှံပူၤန့ၣ် ဒ်လၢယွၤအကလုၢ်အိၣ်ဝဲအသိးန့ၣ် မုၣ်ကီၤလံၢ်သနာ်က့န့ၣ် အိၣ်ဝဲဖဲလံာ်စီဆှံပူၤလီၤ. အဃိန့ၣ် မုၣ်ကီၤလံၢ်န့ၣ် မ့ၢ်တၢ်လၢပာ်ဖျါထီၣ်တၢ်ခံးကစၢ် တၢ်နါလၢမူခိၣ်, လၢလံာ် 1 မိၤၡ့ ဆၢဒိၣ် 1 ဆၢဖိ 2 အံၤန့ၣ် တၢ်ခံးအိၣ်လၢတၢ်ယိးထံဖံးခိၣ်, အဃိသတးဒီးန့ၣ် တၢ်ယိးကစၢ်ဝဲန့ၣ် အိၣ်လၢထံဖံးခိၣ်စံးတၢ်န့ၣ် တၢ်ယိးကစၢ်န့ၣ် မ့ၢ်တၢ်နါလၢမူခိၣ် လၢအမ့ၢ်မုၣ်ကီၤလံၢ်န့ၣ် အိၣ်လၢလံာ်စီဆှံပူၤ, အဃိသတးဒီးန့ၣ် ပှၤသးပှၢ်တဲကၠိ ဖဲယွၤဖိခွါလဲၤတၢ်န့ၣ် မုၣ်ကီၤလံၢ်န့ၣ် ပိာ်ခံ, အဃိန့ၣ် အဝဲထိၣ်သတြီၤဝဲလၢ တဲထိၣ်သတြီၤဝဲလၢ ဘၣ်ဃးဒီး စီၤယိၤဘး, စီၤယိၤဘးန့ၣ် အဖိခဲလၢာ်အိၣ်ပှဲၤဂၤလဲၣ် သုနၢ်ဟူဘၣ်. အဖိအဂၤ 10 ဧါ, နီၢ်ဂၤဘၣ်ယၤ အဂၤ 10 ဟီ, ယတနီၣ်လၢၤဘၣ်, မ့ၢ်ခွံဂၤဟီ. စီၤယိၤဘးန့ၣ်, စီၤယိၤဘးန့ၣ် အဖိန့ၣ်ခဲလၢာ်န့ၣ် ပမ့ၢ်ဘၣ်တဲန့ၣ် လၢလီၢ်ခံန့ၣ် အဖိခဲလၢာ်န့ၣ် လီၤတဲာ်အဖိခဲလၢာ်န့ၣ် အိၣ်ဂၤ 20 ညါ, မ့ၢ်အိၣ်ဂၤ 20, တဲတဝီန့ၣ် 10 န့ၣ် သံလၢာ်ကၠီပျီ လၢအခီၣ်ထံးတဝီန့ၣ် အဖိအဂၤ 10 န့ၣ် အပိာ်မုၣ်သၢဂၤ, အပိာ်ခွါနွံဂၤ, လၢအဖိခွါရၢန့ၣ် တဂၤဒီးတဂၤန့ၣ် ဒ်သိးဒီး အတၢ်အိၣ်မူန့ၣ် ကဘၣ်ထူဘၣ်ယွၤအသးန့ၣ်ဒီး စီၤယိၤဘးန့ၣ် အန့ၣ် အဝဲအနီၢ်ကစၢ်ဒၣ်ဝဲန့ၣ် မ့ၢ်တၢ်လၢ ကိးကွဲဝဲ, ပတတဲ ယဲယတဲဒ်န့ၣ် တဘၣ်ဘၣ် ယဘၣ်ပျးလၢလံာ်စီဆှံ ဖးကွၢ်လံ တစဲးဖိ, ယိၤဘးဆၢဒိၣ် 2 ဆၢဖိ 1, 2 န့ၣ် တစဲးဖိ. ကဲသးဖးကွၢ်စဲး ဖံဖးသီ. ယိၤဘးအဆၢဒိၣ် 2 ဆၢဖိ 1 နီၤ, မ့ၢ်ဧါ, အဆၢဒိၣ် 2 ဆၢဖိ 1 ဧါ, 1 လၢ 2. အဆၢဒိၣ် 1, အဆၢဒိၣ် 2, အဆၢဖိ 1, 2, အဆၢဒိၣ် 2 အဆၢဖိ 1, 2, 1, 2, ဒိၣ် 2 ဆၢဖိ 1, 2, မၤကဒီးတစုမုၢ်အိၣ်ဝဲတနံၤ, မၤကဒီးတစုမုၢ်အိၣ်ဝဲတနံၤလၢယွၤအဖိခွါတဖၣ်ဟဲပာ်အသးလၢယွၤအမဲာ်ညါ, ဒီးမုၣ်ကီၤလံၢ်ဟဲစ့ၢ်ကီးဝဲလၢအကျါဒ်သိးအကပာ်အသးလၢယွၤအမဲာ်ညါလီၤ. ဒီးယွၤစံးဘၣ်မုၣ်ကီၤလံၢ်, နဟဲလၢလဲၣ်. ဒီးမုၣ်ကီၤလံၢ်စံးဆၢယွၤ, ဒီးစံးဝဲဒၣ်, ယဟဲမၤစၢၤအီၤတဂ့ၤဖဲဒဲး လၢယဟးဝ့ၤဝီၤတၢ်လၢဟီၣ်ခိၣ်ချၢဒီးယလဲၤတၢ်က့ၤတၢ်လၢဟီၣ်ခိၣ်ချၢလီၤ. အဃိန့ၣ် အဝဲအံၤန့ၣ် မုၣ်ကီၤလံၢ်န့ၣ် အဟံၣ်ဃီတအိၣ်ဘၣ်. ဒ်သိး ထွံၣ်ပိာ်ကစၢ်ကျဲလီၤ. ဝဲပအိၣ်လၢကစၢၢ်ကျါန့ၣ် ပမ့ၢ်ဟးန့ၣ် ပထွံၣ်ပိာ်ပခံ ပျဲၢ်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 လီၢ်ခံကါန့ၣ်လီၤ. ပိာ်တၢ်မ့ၢ်တလၢာ်ဒီး ပပာ်လီၤအိၣ်အိၣ်ဒီး ပဒုးအီၣ်ဒီးအီၣ်လီၤ. မုၣ်ကီၤလံၢ်သနာ်က့ကါန့ၣ်လီၤ. အဟံၣ်ဃီတအိၣ်ဘၣ်. ကစၢ်ယွၤတ့အီၤန့ၣ် ကဘၣ်အိၣ်ခိးဂၢၢ်ကစၢ်ယွၤ, ဘၣ်ဆၣ်ဒီး အဲၣ်ဒိးဒိၣ်စိလၢကစၢ်ယွၤအဆၢခိၣ်, လၢတၢ်ဂ့ၢ်ဒ်အဃိသတးဒီးန့ၣ် အဝဲအံၤန့ၣ် လၢမူခိၣ်န့ၣ် အိၣ်ဝဲလီၤတသ့ဘၣ်အဃိသတးဒီးန့ၣ် လီၤတဲာ်လၢဟီၣ်ခိၣ်. အဃိသတးဒီးန့ၣ် လၢလီၤတဲာ်လၢဟီၣ်ခိၣ်ဒီး ကွၢ်ဒီးလၢယွၤအဖိမုၣ်ဖိခွါန့ၣ် ကွၢ်ဝဲတမုာ်ဘၣ်. အဲၣ်ဒိးမၤဒၢၣ်လ့ပစီဝဲ. အဃိန့ၣ် မုၣ်ကီၤလံၢ်န့ၣ် တၢ်ဂ့ၤအိၣ်ဧါ. မုၣ်ကီၤလံၢ်တၢ်ဂ့ၤအိၣ်ဧါ. တၢ်ဂ့ၤတအိၣ်ဘၣ်. မုၣ်ကီၤလံၢ်န့ၣ် အတၢ်ဂ့ၤတအိၣ်ဘၣ်. တၢ်ဂ့ၤအိၣ်. အဝဲဒၣ်တၢ်ဂ့ၤအိၣ်ဖးအါညါက့ၤဘၣ်ဒီး နီၣ်ဘၣ်သးဘၣ်ဟီ, တၢ်တဲစံးဆၢတၢ်တဘၣ်ဘၣ်. အဝဲမၤတၢ်ဂ့ၤအိၣ် ဖဲလဲၣ်န့ၣ် ယကပျးနၤလၢလံာ်စီဆှံဆၢ မုၣ်ကီၤလံၢ်အတၢ်ဂ့ၤအိၣ်အဒိၣ်ကတၢၢ်တခါန့ၣ် မတၤဒ်လဲၣ်န့ၣ်, လၢဖးကွၢ်လၢလံာ် 1 ပ့းတရူးအဆၢဒိၣ် 5, 1 ပ့းတရူးအဆၢဒိၣ် 5 အဆၢဖိ 8 န့ၣ်, တဲဝဲဒ်လဲၣ်န့ၣ်, ဘီၣ်သုသးတက့ၢ်, ဆိးသီတက့ၢ်. အဂ့ၢ်ဒ်အံၤ, ဒ်ခ့ယုၢ်ကညီရုၢ်ရုၢ်အသိးန့ၣ်, သုဒုၣ်သုဒါမုၣ်ကီၤလံၢ် ဟးဝ့ၤဝီၤဃုပှၤလၢကယူၢ်လီၤကွံာ်ဝဲလီၤ. မုၣ်ကီၤလံၢ်တမံခ့ဘၣ်. ပှၤထဲနကမံခ့လီၤ. နမ့ၢ်မံခ့န့ၣ် အဝဲနံၣ်နၤအံၤ မွၤနၤအံၤ. အဃိန့ၣ် တၢ်လၢယအဲၣ်ဒိးတဲန့ၣ် ဒီပုၢ်ဝဲၢ်ခရံာ်ဖိခဲလၢာ်သ့ၣ်ဧၢ, မံခ့လၢာ်တဂ့ၤ, စိာ်ထီၣ်သုမဲာ်, မၤယွၤတၢ်တက့ၢ်. အဃိန့ၣ်ဒီး အဝဲအံၤန့ၣ်မ့ၢ်တၢ်လၢ အဆၢကတီၢ်ခဲအံၤစ့ၢ်ကီးလီၤ. မုၢ်က သုတဲသကိးတၢ်, ယအဲၣ်ဒိးဒုးသ့ၣ်ညါသု အခီပညီတစဲးဖိ, ဒ်လဲၣ်န့ၣ် ပှၤသးပှၢ်ကတိၤတၢ်န့ၣ် လၢပှၤသးပှၢ်အတၢ်ကတိၤန့ၣ် နဘၣ်ကနၣ်န့ၣ်လီၤတံၢ်လီၤဆဲး. မုၢ်ကၢၢ်န့ၣ် လၢပဒီပုၢ်ဝဲၢ်မုၣ်တဂၤတဲဝဲ, သးက့ၤပှၤဘါသီခါ, ပှၤဘါသီခါအခီပညီဒ်လဲၣ်, ဒိၣ်မးနသ့ၣ်ညါ. ပှၤဘါသီခါန့ၣ် အကဲပှၤ ယတသ့ၣ်ညါဘၣ်, ဖိသရၣ်ဒိၣ် အကဲ ပှၤဘိးဒၣ်ဘၣ်သးန့ၣ် ပယီၤကိးဝဲ, ယဘၣ်ဘၣ်က့ၤတဟါန့ၣ်, ယလဲၤဘါသီခါန့ၣ် အနီၢ်နီၢ်န့ၣ် ပှၤကဘၣ်သ့ၣ်ညါ, တၢ်လၢတၢ်ဘါသီခါစံးတၢ်န့ၣ် တမ့ၢ်ပှၤကညီဘၣ်, တမ့ၢ်ယွၤဘၣ်. ပှၤဘါသီခါစံးတၢ်န့ၣ် ပှၤဘါတၢ်ဘီ, ဘါတၢ်ဘီ, အိၣ်ဝဲဒၣ် တၢ်ဘီဒ်ပစံးတၢ်အသိး, တၢ်အဘ့ၣ်လီၤ. ဘၣ်ဆၣ်ဒီးကဘၣ်အိၣ်လၢပှၤအလိၤ, အဃိန့ၣ် ပှၤကိးလၢပှၤဘါသီခါ. မ့မ့ၢ် ပဝဲဒၣ်ပှၤခရံာ်ဖိသ့ၣ်တဖၣ်န့ၣ် ပလံာ်စီဆှံတဲဝဲလၢ ပတဘၣ်ဘါတၢ်ဂီၤတၢ်ဖှီၣ်ဘၣ်, ဘၣ်ဆၣ်ဒီးပဘါတၢ်ဂီၤတၢ်ဖှီၣ်အိၣ်ဧါ, ပှၤခရံာ်ဖိန့ၣ်. အိၣ်. ပှၤဘါတၢ်ဂီၤတၢ်ဖှီၣ်အိၣ်ရးကတၢၢ်လီၤ. ရးကတၢၢ်လီၤန့ၣ်. ပှၤခရံာ်ဖိန့ၣ် ဘါတၢ်ဂီၤတၢ်ဖှီၣ်အိၣ်ရးကတၢၢ်လီၤ. ဒ်လဲၣ်န့ၣ် လၢအဟံၣ်ပူၤန့ၣ် ကျးလီၤတံၢ်ကစၢ်ယ့ၣ်ၡူးခရံာ်အဂီၢ်, လၢသရိာ်ပူၤန့ၣ် တလဲၤဘါနီတဘျီဘၣ်န့ၣ် ပှၤဘါတၢ်ဂီၤ, အဝဲန့ၣ် ကနၣ်ဘၣ်, နၢ်ဘၣ်, အဝဲန့ၣ်ပှၤဘါတၢ်ဂီၤ, အဃိန့ၣ် နလဲၤပာ်ဒ့ၣ်ပာ်မၤလၢ ပှၤဘိးဒၣ်ဘၣ်သးန့ၣ်တသ့ဘၣ်, တၢ်လၢဘၣ်သ့ၣ်ညါန့ၣ်, ဒီးအါန့ၢ်မဲာ်ညါစ့ၢ်ကီးန့ၣ် ပှၤဘါဃိၣ်ဘါဝၣ်, ပှၤဘါဃိၣ်ဘါဝၣ်အခီပညီန့ၣ် ခီဖျိလၢ ပှၤကၢလီၤန့ၣ်ဟီၣ်ခိၣ်, ပှၤတ့လီၤန့ၣ် ဒ်သိး ဃိၣ်ဂီၤန့ၣ်, အဃိန့ၣ် အဝဲန့ၣ် ပှၤဘါဃိၣ်, အဃိန့ၣ် ပှၤသးပှၢ်တဲစိၤဝဲ နမ့ၢ်အီၣ်ဃဲန့ၣ် နဃဲလီၤ. နမ့ၢ်ဒုးန့ၣ်နဃဲလီၤ. နမ့ၢ်အီၣ်န့ၣ်နဘီလီၤ. အဃိန့ၣ် ယဲသနာ်က့ယအိၣ်ဘၣ်လၢ လုၢ်လၢ်လၢညါခါန့ၣ် နမ့ၢ်ကလဲၤအီၣ်တၢ်န့ၣ် နဆီဖိန့ၣ် ဆံးကိးနိဖိန့ၣ် နဘၣ်တဲဆီကီၢ်ကိရိကိ ယဲလုၢ်နၤလၢဆီကီၢ်ကိရိကိ လၢဆီကီၢ်ပျဲၣ်ပျဲၣ် နဘၣ်လံာ်ဘှဲၣ်မဲာ်တၢ်. အဃိန့ၣ် တၢ်လၢယတဲန့ၣ် ကီၤလံၣ်န့ၣ် မ့ၢ်ပှၤအီၣ်လံာ်တၢ်. အဃိန့ၣ် အီၣ်လံာ်တၢ် ဒီးဒ်သိးပကသ့ၣ်ညါစ့ၢ်ကီးလၢပဝဲဒၣ်သ့ၣ်တဖၣ် ယွၤအဖိန့ၣ် အီၣ်လံာ်တၢ်, မုၣ်ကီၤလံၢ်အဖိန့ၣ် အီၣ်လံာ်တၢ်လဲၣ်န့ၣ် အဝဲအံၤန့ၣ် မ့ၢ်ဒ်သိးပကသ့ၣ်ညါအဂီၢ်န့ၣ် ပကဖးကွၢ်လၢလံာ်ယိၤဟၣ်အဆၢဒိၣ် 8 န့ၣ်, လံာ်ယိၤဟၣ်အဆၢဒိၣ် 8 အဆၢဖိ 44. ဖုယဖးလံာ်သ့ဘၣ်. အကဲ ယလံာ်ဟဲဂဲၤယၤတဂၤခံဂၤဘျီ ယမၤဖးလံာ်သ့လၢၤ. ယကဖးတဲဘၣ်နၤနီၤ, 44 လၢ 40 န့ၣ် ယကတဲဖးတဲဘၣ်နၤဒ်အံၤ. သုဝဲသ့ၣ်အံၤ သုဘၣ်ဃးဒီးသုပၢ်မုၣ်ကီၤလံၢ်, ဒီးဖဲဒၣ်သုပၢ်အသးန့ၣ် တၢ်မိၣ်မၤသုသးလီၤ. အဝဲန့ၣ်လၢသီလံၤလံၤ မ့ၢ်ပှၤလၢအမၤသံပှၤကညီ, ဒီးတဆၢထၢၣ်ဘၣ်လၢတၢ်မ့ၢ်တၢ်တီအပူၤဘၣ်. အဂ့ၢ်ဒ်အံၤ, တၢ်မ့ၢ်တၢ်တီတအိၣ်ဘၣ်လၢအပူၤဘၣ်. တုၤအကတိၤတၢ်ကဘျံးကဘျၣ်ဒီး မ့ၢ်အကတိၤတၢ်လၢအတၢ်ဒၣ်ဝဲလီၤ. အဂ့ၢ်ဒ်အံၤ, မ့ၢ်ပှၤလၢအကတိၤတၢ်ကဘျံးကဘျၣ်, ဒီးမ့ၢ်တၢ်ကတိၤကဘျံးကဘျၣ်အပၢ်လီၤ. လၢ 45 အတဲဒ်အံၤ, ဒီးယဲဒၣ်အံၤ, ယတဲတၢ်မ့ၢ်တၢ်တီအဃိဒီး သုတနာ်ဘၣ်ယၤဘၣ်. အဃိန့ၣ် ပဝဲပမ့ၢ်တဲတၢ်လၢတၢ်မ့ၢ်တၢ်တီအဃိန့ၣ် ပှၤတတူၢ်လိာ်ပှၤ ပှၤတနာ်ပှၤဘၣ်. အဃိန့ၣ် တၢ်လၢယအဲၣ်ဒိးတဲစ့ၢ်ကီးပဝဲဒၣ်သ့ၣ်တဖၣ်လၢ ပကဲခရံာ်ဖိသ့ၣ်တဖၣ်အံၤန့ၣ် ခီဖျိလၢပတဲတၢ်လၢအဘၣ်အဃိန့ၣ် ပှၤတဲပှၤလၢပပျုၢ်, ပှၤတဲပှၤလၢ ဖးတဲကးကီးတၢ်, ပှၤတဲပှၤလၢ ပတပံတကၠီၣ်ဘၣ်. အဃိန့ၣ် ဟးတဲဒၣ်တၢ်ဖဲကတိၤလီၤဒဲး, မ့မ့ၢ်သုဝဲပှၤတဲသုတတဲသုတဲတဘၣ်ဘၣ်, ယဲပှၤတဲယၤအိၣ်. အဃိန့ၣ် လၢလံာ်စီဆှံပူၤအံၤန့ၣ် ယကမၢ ယကဖးပျးသုတဆၢဖိလံာ်စီဆှံ, ပှၤပိာ်မုၣ်တဂၤန့ၣ် အမုၣ်ကနီၤ, ဒိၣ်တၢ်ဂ့ၤတဂ့ၤအံၤတသ့ၣ်ညါဘၣ်. အဝဲလၢပှၤဘါယွၤအကျါ လဲၤဘါယွၤလၢပှၤအသီၣ်ကျါဒီးဖဲန့ၣ်, တၢ်မၤသးလၢ ပှၤပိာ်မုၣ်တဂၤန့ၣ် ပှၤဟဲဒိတကျိာ်တြဲၤန့ၣ်ဒီး အဝဲတဲဘၣ်ပှၤ, ပှၤတဂၤဟဲဒိတကျိာ်တြဲၤ ပှၤဝဲန့ၣ်စီၤသူစီၤဝါန့ၣ်, တထံၣ်ဃီသရၣ်ဒိၣ်သမါထီရဲၣ်န့ၣ် တၢ်တဲန့ၢ်အီၤလၢ နၤအံၤနပျုၢ်လီၤစဲး ပှၤလီၤလၢဃိာ်ပူၤန့ၣ် ပှၤဟးက့ၤထီၣ်တသ့ဘၣ်. ပမ့ၢ်ဘၣ်တဲလၢပတၢ်တဲန့ၣ်, အိၣ်လၢလံာ်မၤတၢ် 12, ဖးတဲဘၣ်နၤတစဲးဖိ, မၤတၢ် 12 အဆၢဖိ 12 အဆၢဖိ 13 န့ၣ်, တဲဒ်အံၤ, ဒီးစီၤပ့းတရူးဒိတကျိာ် ပဲတြီအတြဲၤ, ဒီးပှၤမုၣ်ကနီၤအမံၤနီၢ်ရိဒ့ၣ်တဂၤ ဟဲကနၣ်တၢ်လီၤ. ဒီးသ့ၣ်ညါနီၣ်စီၤပ့းတရူးအကလုၢ်, ဒီးမ့ၢ်အသူၣ်ခုသးခုသးဒီး တအိးထီၣ်တြဲၤဘၣ်, ဒီးဃ့နုာ်ဒီးစံးဘၣ်တဲဘၣ်လၢ စီၤပ့းတရူး အိၣ်ဆၢထၢၣ်လၢတြဲၤအခီၣ်ထံးလီၤ. ဒီးပှၤတဖၣ်စံးဘၣ်အီၤ, နပျုၢ်လီၤဘၣ်, နပျုၢ်လီၤလဲၣ်. ဘၣ်ဆၣ်ဒီးအဝဲဒၣ်စံးဝဲဆူၣ်ဆူၣ်ကလဲာ်လၢအမ့ၢ်တၢ်န့ၣ်လီၤ. ဒီးအဝဲသ့ၣ်တဖၣ်စံးဝဲဒၣ်, မ့ၢ်အကလူးလီၤ. အဲၣ်ဒိးတဲဝဲလၢ စီၤပ့းတရူးအတဃၣ်လီၤ. အဃိန့ၣ်ဒီး ပထံၣ်ဘၣ်လၢမုၢ်မဆါတနံၤညါအံၤန့ၣ် ပဝဲဒၣ်သ့ၣ်တဖၣ်စ့ၢ်ကီး ပကဲခရံာ်ဖိန့ၣ် တုၤလၢသရၣ်သမါ ပှၤမ့ၢ်တဲပှၤလၢတၢ်လၢအမ့ၢ်န့ၣ် ပတနာ်အီၤဘၣ်, ပတတဲဘၣ်, လၢပတဲအီၤ ပတဲတဘူၣ်ဘၣ်. အဃိန့ၣ် အဝဲအံၤန့ၣ် မ့ၢ်တၢ်လၢ ပဘၣ်သ့ၣ်ညါလၢဆၢကတီၢ်ခဲအံၤပအိၣ်လၢမုၢ်နံၤအခံကတၢၢ် လၢပတဲတၢ်မ့ၢ်တၢ်တီအဃိသတးဒီးန့ၣ် ပှၤမ့ၢ်တတူၢ်လိာ်ပှၤန့ၣ်တလိၣ်ဘၣ်. ဘၣ်မနုၤန့ၣ် တၢ်ဆၢကတီၢ်ခဲအံၤန့ၣ် ပတဘၣ်နာ်လီၤဆီဒၣ်တၢ်ပှၤကညီအတၢ်ကတိၤ, ပတဘၣ်ပျံၤပှၤကညီအတၢ်ကတိၤဘၣ်. လၢလံာ်မၤတၢ်အဆၢဒိၣ် 4 အဆၢဖိ 19 တဲဒ်အံၤ, စီၤပ့းတရူးကတိၤတၢ်တဲဝဲဒ်အံၤ, ဒီးစီၤပ့းတရူး ဒီးစီၤယိၤဟၣ်ကတိၤဆၢတၢ်ဒီးစံးဝဲ စံးဘၣ်အီၤ, ပဒိကနၣ်သုကလုၢ်အါန့ၢ် ပဒိကနၣ်ယွၤအကလုၢ်လၢယွၤအမဲာ်ညါ မ့ၢ်အတီတတီလဲၣ်န့ၣ် စံၣ်ညီၣ်သုဝဲတက့ၢ်. အဃိန့ၣ်ဒီး လၢဆၢကတီၢ်ခဲအံၤန့ၣ် ပဘၣ်တဲအဒူဒူလီၤ. ပပျံၤလီၤဒိဘၣ်. တၢ်သံန့ၣ်အိၣ်တဘျီလီၤ. ပဝဲခဲလၢာ်ပကဘၣ်သံလီၤ. ဘၣ်ဆၣ်ဒီး ပမ့ၢ်သံသနာ်က့န့ၣ် သံဒၣ်ပနီၢ်ခိလီၤ. မ့ၢ်ပကလၤန့ၣ် က့ၤအိၣ်လၢထူထံၣ်ယွၤထံလီၤ. အၤမ့ၣ်. အဃိန့ၣ်ဒီး အလီၢ်တအိၣ်လၢတဘၣ်သးဆံးဘၣ်. အဆၢကတီၢ်ခဲအံၤ လၢနတဲတၢ်မ့ၢ်တၢ်တီအဃိသတးဒီးန့ၣ် ပှၤဟီၣ်ခိၣ်ဖိမ့ၢ်တတူၢ်လိာ်နၤသနာ်က့န့ၣ် ကစၢ်ယွၤန့ၣ်အိၣ်ပာ်စၢၤ ကတဲာ်ကတီၤပာ်စၢၤတၢ်လၢနဂီၢ်လီၤ. ကဲ, ယကပျးနၤလၢလံာ်စီဆှံ, လၢလံာ်စီဆှံအလီၢ်လံၤတကတြူၢ်ပူၤန့ၣ် လၢလံာ်ဝံယံးရမံယၤ, ဝံယံးရမံယၤ 22 အဆၢဖိ 29, ယကဖးတုၤလၢ 30 န့ၣ် တဲဝဲဒ်အံၤ, 29 န့ၣ်, ဟီၣ်ခိၣ်ဧၢ, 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 ကနၣ်ယွၤကလုၢ်တက့ၢ်. အဝဲဖဲအံၤလံာ်စီဆှံကွဲးတၢ်တဲနီၤ, ဟီၣ်ခိၣ်, ဟီၣ်ခိၣ်, အနီၢ်နီၢ်န့ၣ် တမ့ၢ်ဟီၣ်ခိၣ်လၢပယီၤတဘ့ၣ်ဘၣ်. တဲဝဲ, ဃ့ၢ်ထူဧၢ, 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 ကနၣ်ယွၤကလုၢ်. တမ့ၢ်ဟီၣ်ခိၣ်လၢပယီၤ လၢပဘၣ်ကိးလီၤဟီၣ်ခိၣ်ဟီၣ်ခိၣ်န့ၣ်ဘၣ်. အဃိန့ၣ် အဝဲအံၤန့ၣ် ဖဲ 30 န့ၣ်တဲဒ်အံၤ, ယွၤစံးဒ်အံၤ, ကွဲးန့ၢ်ပှၤအံၤလၢ ပှၤတူၢ်ဖိတဂၤ, ပှၤလၢ အတဘီၣ်ထီၣ်ညီထီၣ်ဘၣ် တစိၤဒၣ်အီၤန့ၣ်တက့ၢ်. အဂ့ၢ်ဒ်အံၤ, ပှၤလၢအချံအသၣ်အကျါန့ၣ် တဘီၣ်ထီၣ်ညီထီၣ်ဘၣ်, ဒီးတဆ့ၣ်နီၤဘၣ်လၢစီၤဒၤဝံးအလီၢ်ပစိာ်အဖီခိၣ်ဘၣ်, ဒီးတပၢဘၣ်တၢ်လၢယူဒၤအပူၤနီတဂၤဘၣ်. ခီဖျိလၢ အကဲပှၤတူၢ်ဖိ လၢအဖိတအိၣ်ဘၣ်. အဃိန့ၣ် ပဝဲလၢပကဲထီၣ်ပှၤခရံာ်ဖိန့ၣ် ပကဘၣ်ဆံးထီၣ်ပှၤထီၣ်, ပကဘၣ်အါထီၣ်ဂီၢ်ထီၣ်, ပကဘၣ်ဂုၤထီၣ်ပသီထီၣ်. အဃိန့ၣ် ခဲအံၤန့ၣ် ပဒီပုၢ်ဝဲၢ်သးဘျၣ် ဟ့ၣ်အတၢ်ဆၢကတီၢ်ဒီး ယတဲလီၤ. သုမ့ၢ်နာ်ဒီး အဝဲပဆံးထီၣ်ပှၤထီၣ်လီၤ လၢကစၢ်ယွၤအဂီၢ်. အၤမ့ၣ်. သုမ့ၢ်တနာ်ဒီး လၢသုကစၢ်အဂီၢ်လီၤ. အဃိန့ၣ် ပတဲဒ်လံာ်စီဆှံတၢ်မ့ၢ်တၢ်တီ, ဘၣ်မနုၤလဲၣ်န့ၣ် တၢ်လၢပှၤပိာ်မုၣ်န့ၣ် အိၣ်ပှဲၤကါလဲၣ်သုသ့ၣ်ညါ. ပိာ်မုၣ်န့ၣ် ပှၤပိာ်မုၣ်န့ၣ်အိၣ်ပှဲၤကါလဲၣ်. ကအိၣ်တဘျုးကါညါ, သၢကါလွံၢ်ကါညါ, ကအိၣ်သၢကါလွံၢ်ကါ. ယဲယသ့ၣ်ညါပှၤပိာ်မုၣ်န့ၣ် အိၣ်သၢကါလီၤ. သၢကါ, အိၣ်သၢကါန့ၣ် အိၣ်လၢလံာ်စီဆှံပူၤလီၤ, ယထံၣ်လၢလံာ်စီဆှံပူၤလီၤ. ပှၤပိာ်မုၣ်သၢစါန့ၣ် လၢလံာ်မးသဲအဆၢဒိၣ် 19 န့ၣ် ယကဖးတဲဘၣ်သုစဲး. ပှၤပိာ်မုၣ်သၢစါန့ၣ် လံာ်မးသဲ 19 အဆၢဖိ 12 န့ၣ် တဲဒ်အံၤ, အဂ့ၢ်ဒ်အံၤ, ပှၤတနီၤနီၤမ့ၢ်ပှၤဒ့ဒံၣ်လၢအမိၢ်ဟၢဖၢပူၤလံၤလံၤ, ဒီးတနီၤနီၤကဲထီၣ်ပှၤဒ့ဒံၣ်လၢပှၤကညီအစုပူၤ, ဒီးတနီၤနီၤမၤဒၣ်သးဒ်ပှၤဒ့ဒံၣ်လၢမူခိၣ်ဘီမုၢ်အသိးန့ၣ်လီၤ. အဃိန့ၣ်လီၤ, ပှၤလၢအတူၢ်လိာ်သ့န့ၣ် မ်အတူၢ်လိာ်ဒၣ်ဝဲတက့ၢ်. တၢ်လၢ သုဝဲသုကဲပှၤပိာ်မုၣ်န့ၣ် အိၣ်ဒီးပှၤဒ့ဒံၣ်က့ၤ, တမ့ၢ်ထဲပှၤပိာ်ခွါဒ့ဒံၣ်ဘၣ်, ပိာ်မုၣ်န့ၣ်ဒ့ဒံၣ်အိၣ်က့ၤ. တၢ်လၢပှၤဒ့ဒံၣ်လၢမိၢ်ဟၢဖၢပူၤစံးတၢ်န့ၣ် အဖိတအိၣ်နီတဘျီဘၣ်. မ့မ့ၢ်ပှၤဒ့ဒံၣ်လၢပှၤကညီအစုပူၤန့ၣ် အဖိအိၣ်, ဘၣ်ဆၣ်ဒီးတုၤလၢ အဝဲပှၤဒ့န့ၢ်အဒံၣ်န့ၣ် အဖိတအိၣ်လၢၤဘၣ်. မ့မ့ၢ်ပှၤဒ့ဒံၣ်လၢမူခိၣ်ဘီမုၢ်န့ၣ် အဝဲတအဲၣ်အမါအဝၤဘၣ်. အဝဲပာ်သးလၢ အကအိၣ်ဒီးအတၢ်အဲၣ်ထူအဲၣ်ယွၤ ဒီးအိၣ်စီအိၣ်ဆှံလီၤ. အဃိန့ၣ် တၢ်လၢယအဲၣ်ဒိးတဲဖဲအံၤန့ၣ် ပှၤဒ့ဒံၣ်သၢကါအံၤန့ၣ် လီၤဆီဒၣ်တၢ်ပှၤဒ့ဒံၣ်လၢအခီၣ်ထံးတကါ, ပှၤဒ့ဒံၣ်လၢမိၢ်ဟၢဖၢပူၤန့ၣ် နမ့ၢ်သ့ၣ်ညါလီၤနသးလၢနၤအံၤနမ့ၢ်ပှၤဒ့ဒံၣ်လၢမိၢ်ဟၢဖၢပူၤ, ယဝၤအိၣ်ယဖိတအိၣ်ဘၣ်အဃိသတးဒီးန့ၣ်, အဝဲန့ၣ် နဘၣ်မ့ၢ်ပှၤလၢအိၣ်စဲဘူးဒီးကစၢ်ယွၤ, ဒိကနၣ်ကစၢ်ယွၤအကလုၢ်, ဘါထုကဖၣ်, ဒ်သိးနီၢ်ဃၤနၤန့ၣ် ဘါထုကဖၣ်ဒီး ကစၢ်ဟ့ၣ်အီၤဖိလီၤ. ဒီးပမ့ၢ်ကွၢ်က့ၤစီၤအၤဘြၤဟၣ်န့ၣ် ကစၢ်တဲပာ်စၢၤအီၤ, ယကဟ့ၣ်နဖိ, ကအါဒံမ့ၢ်အိၣ်ဟီၣ်ဧိၤ, အဝဲတနာ်ဘၣ်, အမါလၢတၢ်သးဒ့ဒီပူၤ ဟဲလဲၤမံဃုာ်လၢကုၢ်ပိာ်မုၣ်န့ၣ်, အဝဲန့ၣ်အဖိမ့ၢ်အိၣ်န့ၣ် ယကကဲလီၤယတၢ် နကလဲၤဘုၣ်န့ၢ်လၢပှၤကျီၢ်န့ၣ်, ပှၤတဲနၤလၢတၢ်ဘျၣ်လီၤ. အဃိန့ၣ်ဒီးအဝဲအံၤန့ၣ် မ့ၢ်တၢ်လၢပဘၣ်သ့ၣ်ညါ လၢသးသမူတၢ်လဲၤခီဖျိ, တၢ်လၢကစၢ်မၤတသ့တအိၣ်ဘၣ်. အဃိသတးဒီးန့ၣ် လၢဆၢကတီၢ်ခဲအံၤစ့ၢ်ကီး ပဝဲဒၣ်သ့ၣ်တဖၣ် တဘၣ်ထံၣ်လိာ်သးလၢ ပမ့ၢ်ပှၤဒ့ဒံၣ်တဂ့ၤ, ပဝဲခဲလၢာ် ကစၢ်ယွၤမၤအါထီၣ်ပှၤသ့. အၤမ့ၣ်. ယကဖးတဲဘၣ်သုလၢလီၢ်ခံလၢလံာ်စီဆှံအတဆၢ, လၢယၡါယၤ 56, ယၡါယၤ 56 န့ၣ် ဆၢဖိယၤလဲၣ်ဖု ယကဖးက့ၤ ယဃုဘၣ်လံအခိၣ်တီ, ယဃုခိၣ်တီဘၣ်လံ ယၡါယၤ 56, အဆၢဖိယၤလဲၣ်, အဆၢဖိ 4 လၢ 5 န့ၣ် ကဲဖးကွၢ်, 4 လၢ 5 နီၤ. ဒီးပှၤဒ့ဒံၣ်ဖိ မ်အသုတစံး, ယမ့ၢ်သ့ၣ်ဃ့တထူၣ်န့ၣ်တဂ့ၤ. အဂ့ၢ်ဒ်အံၤ, ယွၤစံး, ပှၤဒ့ဒံၣ်ဖိလၢအတိၢ်န့ၢ်ယမုၢ်အိၣ်ဘှံးနံၤတဖၣ်, ဒီးဃုထၢတၢ်လၢအဘၣ်ယသး, ဒီးဟံးဃာ်ယတၢ်အၢၣ်လီၤအီလီၤန့ၣ်, ယကဟ့ၣ်လီၤအီၤလၢအလီၢ်, ဒီးအမံၤဂ့ၤန့ၣ် ဖိခွါဒီးဖိမုၣ်တက့ၢ်လၢယဟံၣ်ပူၤ, ဒီးလၢယခိၣ်ဒူအပူၤလီၤ. ယကဟ့ၣ်လီၤအီၤလၢအမံၤအထူအယိာ်, လၢအတဘၣ်တၢ်ဒီးတဲာ်ကွံာ်ဘၣ်လီၤ. တဘၣ်တၢ်ဒီးတဲာ်ကွံာ်အီၤဘၣ်. အဃိန့ၣ် အဝဲအံၤန့ၣ် မ့ၢ်တၢ်လၢပကဘၣ်သ့ၣ်ညါ ပဝဲဒၣ်သ့ၣ်တဖၣ် ပသုတထံၣ်လိာ်သးလၢပမ့ၢ်ပှၤဒ့ဒံၣ်တဂ့ၤ. ပသုတထံၣ်လိာ်သးလၢ ယၤအံၤန့ၣ် ယတကျိာ်ယတကျံဘၣ်, ယတမၤလိဘၣ်တၢ်ဘၣ်, ယၤအံၤန့ၣ် ယနာ်ကစၢ်ယွၤလံအဃိသတးဒီးန့ၣ် ယမၤတၢ်တသ့နီတမံၤ, တဘၣ်ဆိကမိၣ်တဂ့ၤ. တၢ်လၢယွၤမၤတသ့တအိၣ်နီတမံၤဘၣ်. အဃိသတးဒီးန့ၣ် မ့ၢ်ဒ်သိးလၢဆၢကတီၢ်နၣ်ရံၣ် ပဟ့ၣ်ဂံၢ်ဟ့ၣ်ဘါလိာ်သကိးသး, ဒီးလၢပနာ်ကစၢ်ယွၤအံၤအဃိသတးဒီးန့ၣ် ဒ်ကစၢ်ယ့ၣ်ၡူးခရံာ်အိၣ်ဒီးအတၢ်နာ်အပၢ်အသိးန့ၣ် ပဝဲဒၣ်သ့ၣ်တဖၣ် ပကအိၣ်ဒီးပတၢ်နာ်ကစၢ်ယွၤ ဒ်ကစၢ်ယ့ၣ်ၡူးခရံာ်နာ်ပၢ်အသိးဒီး တဘျီဃီစ့ၢ်ကီး ဒ်ကစၢ်ယ့ၣ်ၡူးခရံာ်အိၣ်ဒီးအတၢ်စံၣ်ကတဲာ်တီၤပာ်န့ၢ်တၢ်လၢပလီၢ်အသိးန့ၣ် ပဝဲဒၣ်သ့ၣ်တဖၣ် ပက့ၤအိၣ်ဘၣ်ဒီးအီၤန့ၣ် အဝဲအံၤမ့ၢ်တၢ်လၢပအိၣ်ဒီးပတၢ်ဟ့ၣ်ဂံၢ်ဘါလိာ်သကိးသးလီၤ. မ်ယွၤဆိၣ်ဂ့ၤစ့ၢ်ကီးပှၤန့ၣ်တက့ၢ်. တၢ်ဘျုး. အၤမ့ၣ်, အၤမ့ၣ်, အၤမ့ၣ်. တၢ်ဘျုးဒိၣ်မး. ကဲ, ဟ့ၣ်လီၤက့ၤလၢပှၤပၢၤလီၢ်ဆ့ၣ်နီၤလၢ သရၣ်တၢ်မျၢ်. လၢကစၢ်ယ့ၣ်ၡူးခရံာ်မံၤစိကမီၤန့ၣ် ပဟီဟးထီၣ်ကွံာ်, လၢကစၢ်ယ့ၣ်ၡူးခရံာ်မံၤစိကမီၤန့ၣ် သးစီဆှံမ့ၣ်အူ ကလီၤမၢ်ဘျါကွံာ်ဝဲ, ကစၢ်ယွၤပျဲလီၤမ့ၣ်အူလၢအလိၤ, ကစၢ်ယွၤပျဲလီၤမ့ၣ်အူလၢအလိၤ, ကယဲၢ်မ့ၢ်တၢ်လီၤစၢၤလီၤသွဲၣ်, ကယဲၢ်မ့ၢ်တၢ်လီၤစၢၤလီၤသွဲၣ်သ့ၣ်တဖၣ်န့ၣ် ဟးထီၣ်ကွံာ်လၢကစၢ်ယ့ၣ်ၡူးခရံာ်မံၤစိကမီၤ, လၢကစၢ်ယ့ၣ်ၡူးခရံာ်မံၤစိကမီၤန့ၣ် ပဟ့ၣ်တၢ်ကလုၢ်လီၤ. လၢကစၢ်ယ့ၣ်ၡူးခရံာ်မံၤစိကမီၤန့ၣ် ကသဘျ့ဒၣ်ဝဲလီၤ. လၢကစၢ်ယ့ၣ်ၡူးခရံာ်မံၤစိကမီၤန့ၣ် ကမၤဘျါကွံာ် မိၢ်တဂၤတၢ်ဆူးတၢ်ဆါခဲလၢာ်ခဲဆ့, တုၤမ့ၢ်အလဲၤထံၣ်လိာ်သးဒီးကသံၣ်သရၣ်ဒီး တၢ်တအိၣ်လၢၤနီတမံၤဘၣ်. လၢကစၢ်ယ့ၣ်ၡူးခရံာ်မံၤစိကမီၤန့ၣ် ပဒီၣ်တဲာ်ဝဲလီၤ. ပဟီထီၣ်ကွံာ်လၢကစၢ်ယ့ၣ်ၡူးခရံာ်မံၤစိကမီၤလီၤ. Fire in the name of Jesus. လၢကစၢ်ယ့ၣ်ၡူးခရံာ်မံၤစိကမီၤန့ၣ် ကစၢ်ယွၤ ဘါထုကဖၣ်လၢပြံလးထူမိၢ်အဂီၢ်လီၤ. ကစၢ်ယွၤနကမၤတၢ်လီၤလးလၢနဖိမုၣ်လၢအကဘၣ်လဲၤအိၣ်ဖျဲၣ်, ဟ့ၣ်အီၤသးတၢ်ဂံၢ်တၢ်ဘါ, ဟ့ၣ်အီၤနီၢ်ခိတၢ်ဂံၢ်တၢ်ဘါ, အိ ကစၢ်ယွၤနကမၤတၢ်လီၤလးလၢမိၢ်တဂၤတၢ်အိၣ်မူပူၤလီၤ. နကလူလီၤဂာ်လီၤနစိနကမီၤ, နကလူလီၤဂာ်လီၤနစိနကမီၤ, နကလူလီၤဂာ်လီၤတၢ်ဂံၢ်တၢ်ဘါလီၤဆီခူသူၣ်လၢမိၢ်တဂၤ အတၢ်လဲၤအိၣ်ဖျဲၣ်ဖိ အိ တၢ်လဲၤအိၣ်ဖျဲၣ်ဖိကဘၣ်လီၢ်ဘၣ်စးခဲလၢာ်အဂီၢ်န့ၣ် ပၢ်ကစၢ်ယွၤမၤစၢၤတက့ၢ်. နမ့ၢ်ကစၢ်ယွၤလၢအမူလီၤ. နမ့ၢ်ကစၢ်ယွၤလၢအမၤတၢ်သ့လီၤ. လၢကစၢ်ယ့ၣ်ၡူးခရံာ်မံၤစိကမီၤန့ၣ် သးစီဆှံမ့ၣ်အူအူအီၣ်ကွံာ်တၢ်ဆူးတၢ်ဆါ အူအီၣ်ကွံာ်တၢ်လၢအမၤပျံၤမၤဖုးအီၤသ့ၣ်တဖၣ် အိ ဟးထီၣ်ကွံာ်လၢ ပြံလးထူမိၢ်ပူၤခဲလၢာ်ခဲဆ့ ယဒွဲၣ်က့ၤလၢယွၤသးစီဆှံမ့ၣ်အူလီၤ. Fire in the name of Jesus. Fire in the name of Jesus. လၢကစၢ်ယ့ၣ်ၡူးခရံာ်မံၤစိကမီၤန့ၣ် ကယဲၢ်မ့ၢ်တၢ်စၢၤတၢ်ဃၢၤ တၢ်သူၣ်စိာ်သးစိာ်သ့ၣ်တဖၣ်န့ၣ် ဟးထီၣ်ကွံာ်လၢကစၢ်ယ့ၣ်ၡူးခရံာ်မံၤစိကမီၤ, ကယဲၢ်မ့ၢ်ပှၤကိးဒံနီၢ်ဂၤဒဲးအိၣ်လၢ Zoom ပူၤကိးဒံနီၢ်ဂၤဒဲး လၢကစၢ်ယ့ၣ်ၡူးခရံာ်မံၤစိကမီၤန့ၣ် ဟးထီၣ်ကွံာ်တၢ်ဆူးတၢ်ဆါ, ပဒွဲၣ်က့ၤလၢယွၤသးစီဆှံမ့ၣ်အူခဲလၢာ်လီၤ. ကစၢ်ယွၤနကမၤဘျါကွံာ်အဝဲသ့ၣ် လၢနစိနကမီၤ, နကပျဲယွၤအသးစီဆှံမ့ၣ်အူလီၤလၢအလိၤ, နကပျဲကစၢ်ယ့ၣ်ၡူးကမူခိၣ်ကလူး လဲၤမၤဘျါကွံာ်အီၤ, လၢကစၢ်ယ့ၣ်ၡူးခရံာ်မံၤစိကမီၤန့ၣ်, လၢကစၢ်ယ့ၣ်ၡူးခရံာ်မံၤစိကမီၤန့ၣ် ဒိးန့ၢ်တၢ်ယါဘျါ, လၢကစၢ်ယ့ၣ်ၡူးခရံာ်မံၤစိကမီၤန့ၣ် ဒိးန့ၢ်တၢ်ထူၣ်ဖျဲး, လၢကစၢ်ယ့ၣ်ၡူးခရံာ်မံၤစိကမီၤန့ၣ် ဒိးန့ၢ်တၢ်သဘျ့. Hallelujah. In the name of Jesus. ယဟ့ၣ်တၢ်ကလုၢ် Fire in the name of Jesus. Fire မ့ၣ်အူ ယွၤသးစီဆှံမ့ၣ်အူလီၤလၢအလိၤန့ၣ်, ယွၤသးစီဆှံမ့ၣ်အူတၢ်ယါဘျါလီၤလၢအလိၤန့ၣ်, သးစီဆှံထိးဘၣ်အီၤ, ကစၢ်ယ့ၣ်ၡူးခရံာ်ထိးဘၣ်အီၤ, သးစီဆှံထိးဘၣ်အီၤ, အိ ဒ်စၣ်မရံမုၣ်ဖိ fire, fire, fire in the name of Jesus. Fire, every chain be broken in the name of Jesus. fire in Jesus' name. လၢကစၢ်ယ့ၣ်ၡူးခရံာ်မံၤစိကမီၤန့ၣ်, မုၣ်ကီၤလံၢ်အဘီမုၢ်ကလီၤပှီၢ်က့ၤဝဲ, လၢကစၢ်ယ့ၣ်ၡူးခရံာ်မံၤစိကမီၤန့ၣ် မုၣ်ကီၤလံၢ်အဘီမုၢ်ကလီၤပှီၢ်က့ၤဝဲ, လၢကစၢ်ယ့ၣ်ၡူးခရံာ်မံၤစိကမီၤန့ၣ် ဟးထီၣ်ကွံာ်ခဲလၢာ်ခဲဆ့, လၢကစၢ်ယ့ၣ်ၡူးခရံာ်မံၤစိကမီၤန့ၣ် အိ ကစၢ်ယွၤအဖိမုၣ်ဖိခွါကိးဒံနီၢ်ဂၤဒဲး, ကဒိးန့ၢ်တၢ်ယါဘျါတၢ်ထူၣ်ဖျဲးတၢ်သဘျ့လၢကစၢ်ယ့ၣ်ၡူးခရံာ်မံၤစိကမီၤန့ၣ်, you are free in Jesus' name. အၤမ့ၣ်. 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 နၤလၢအဂ့ၤ, နတဲနကလုၢ်နတအိးထီၣ် microphone, နဘၣ်အိးထီၣ် microphone. Kentucky, Kentucky, Kentucky တဂၤန့ၣ် အိးထီၣ် microphone ဧါ. မုၢ်ဂၤ Kentucky နတအိးထီၣ် microphone နတဲအသီနီတဖျၢၣ်ဘၣ်. န microphone နပံးဒံးယၤ microphone ဒီး နတဲမနုၤ ဟးထီၣ်လၢာ်လံ. မ့မ့ၢ်ကစၢ်မ့ၢ် မ့ဘ့ကစၢ်ရၢရၢန့ၣ် ဟးထီၣ်လၢာ်လံ. Cancer နၢ်စူဟးထီၣ်လၢာ်လံ. လဲၤပျးဝဲကသံၣ်သရၣ် နဘၣ်လဲၤခဲမုၢ်ဆ့ၣ်နထံၣ်လၢၤဘၣ်. In Jesus' name. Fire in Jesus' name. Receive it in Jesus' name. Be free.